ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ. တၢ်ကစီၣ်တခါအံၤခီဒုး အဝဲဒၣ်ယဟံးန့ၢ်ဝဲဒၣ်လၢပကိးဝဲဒၣ်လၢကမံးတံာ် ခိၣ်ကျၢၢ်လၢကီၢ်ကၠီၣ်တဲၣ် အကမံးတံာ်ခိၣ်ကျၢၢ်အတၢ်ပာ်ဖျါလၢလါထီၣ် 8 သီ တနံၤညါအံၤ ပာ်လီၤဖဲ 12 နၣ်ရံၣ် အဃိသတးန့ၣ် ပကတဲမးဒ်အံၤ ယကဖးဆိလၢကၠီၣ်တဲၣ်ကျိာ်တစဲးဖိနီၤ. တဲဝဲဒၣ်ဒ် สรุปให้แล้ว อย่าสับสน วันเลือกตั้ง 2569 กกต. เปิดตัวอย่างบัตรเลือกตั้ง 2569 ครบสามใบ အမူနၢ်တၢ်လီၤ. တၢ်ပကဆွံ ခိၣ်ဆွံနၢ်န့ၣ် ဒီပုၢ်ဝဲၢ် အဝဲကဘၣ်အိၣ်ဒီးလံာ် လဲၤမးလၢနကလဲၤ ရၤန့ၢ်ပှၤကညီန့ၣ် မတဂၤအတၢ်လဲၣ် လၢဖးတံၢ်အတၢ် လၢဟီၣ်ကဝီၤအတၢ် အဝဲတဘျီညါအံၤ အါထီၣ်ကဒီးဒီးထံကီၢ်တၢ်ဘျၢတဘ့ၣ်ကဒီး ကဒုးကွၢ်ဒီပုၢ်ဝဲၢ် ယတဲနၤတဘ့ၣ်န့ၣ်မးန့ၣ် န့ၣ်တဝီသးပှၢ်န့ၣ် ပှၤဆွံကမၣ်ဒီဒူၣ်ဒီထၢ ကမၣ်တဘၣ်ဘၣ်န့ၣ် အဲၣ်ဒိးဃုထၢဝဲနာ်က့ ပှၤကစၢၢ်ခိၣ်ဒၣ်န့ၣ်သ့ၣ်ညါတၢ်လၢ လၢအတဘၣ်ဘၣ်ဒူၣ်တဘၣ်ဘၣ်လီၤ. အဲၣ်ဒိးလၢ generation တဒူၣ်အံၤ အဝဲဒၣ် အအိၣ်ဝဲဒၣ်သၢဘ့ၣ် သၢဘ့ၣ်ခဲလၢာ်ခဲဆ့န့ၣ် မၤဖျါဝဲအမဲာ်ညါဒီးအလီၢ်ခံ အကတၢၢ်ဘီဘီတဘ့ၣ်န့ၣ် မ့ၢ်ဝဲဒၣ်ထံကီၢ်တၢ်ဘျၢ တၢ်ထံၣ်ဃုာ်တထံၣ်ဃုာ် အခီပညီန့ၣ် တၢတဘ့ၣ်န့ၣ် အလါလါနီၤ စံခ့ တဲဝဲဒၣ်နီၤ ကွၢ်လၢနကဃုထၢပှၤလၢနကဲးအီၤ အဝဲဒၣ်န့ၣ် မ့ၢ်ဝဲဒၣ်ဘျီၣ်ကရူၢ်လၢကလီၤလၢနဟီၣ်ကဝီၤ လၢဟ့ဟီၣ်ကဝီၤန့ၣ် အိၣ်လွံၢ် လီၤဝဲဒၣ်ကဲဘၣ်ဝဲန့ၣ်န့ၢ်လွံၢ်ဂၤ တၢ်မ့ၢ်တၢ်ဟီၣ်ကဝီၤလၢကီၢ်ရ့ၣ်ကါဃၢၤဒုးပတသ့ၣ်ညါဘၣ်နီၤ အဝဲဒၣ်န့ၣ် တၢ်တဘ့ၣ်န့ၣ် အလါလါ green စံခ့ တဲဝဲဒၣ်နီၤ မ့မ့ၢ်လၢဖးထံအတၢ်လီၤ ဖးတဘ့ၣ်ဃီန့ၣ် ကိးဝဲဒၣ်လၢကၠီၣ်တဲၣ်ကျိာ်န့ၣ် လၢ สีชมพู အပၢ်ယီၢ် ပယီၤကိးဝဲဒၣ် ကိးဘၣ်ညီတစဲးဖိယဲနီၤ สีชมพู အဘီဂီၤ တၢ်တဘ့ၣ်န့ၣ် နကဲးဖးတံၢ်မတဂၤလဲၣ် နအဲၣ်မတဂၤဖးတံၢ်လဲၣ်ဒီး နကလဲၤရၤန့ၢ်အီၤ အခီပညီတၢတဘ့ၣ်န့ၣ် နစီစီလၢဟီၣ်ကဝီၤ ခံဘ့ၣ်တဘ့ၣ်န့ၣ် နဖးတံၢ် အဝဲဒၣ်နမ့ၢ်န့ၢ် အဝဲဒၣ်မ့ၢ်နၢၤဝဲဒၣ်ဒီး အဝဲဆီထီၣ်ဝဲပဒိၣ်သ့ ပကိးလၢ party list နီၤ party list တၢ်တခါန့ၣ် ဒီးအကတၢၢ်တဘ့ၣ်န့ၣ် မ့ၢ်ဝဲဒၣ်အဘီဘီနၤဧၢ ကွဲးလီၤဝဲဒၣ်တဲဝဲ ออกเสียงประชามติ อ่านคำถามแล้วกากบาท เห็นชอบหรือไม่เห็นชอบ အဝဲန့ၣ်အိၣ်ခံကဆူးလီၤ ညီတစဲးဖိဒီး နာ်က့ဒုး သူၣ်က့သးပှၢ်ဒူသဝီခိၣ်နၢ်ကဘၣ်တဲကျၢၤမူနီၢ်လီၤ ဒီပုၢ်ဝဲၢ်သ့ၣ်ဧၢ, တမူနီၢ်ဘၣ်ဒုး ကွ့ကွီကမၣ်သးလဲၤကၠီလီၤ. အဝဲကလဲၤမၤဘၣ်ဝဲဒၣ်လၢအဝဲခံဘ့ၣ်အသ့ ကဘၣ်တဲနၢ်ပၢၢ်လီၤတံၢ်လီၤဆဲး, ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီးသီသံၣ်အဂီၤ, ပဒိၣ်လၢကီၢ်ကၠီၣ်တဲၣ် တစံးပကတဲမးနီၤ, မ့မ့ၢ်လၢအကတၢၢ်တဘ့ၣ်န့ၣ် စံးတၢ်န့ၣ် ပကဘှီဘၣ်က့ၤဝဲထံကီၢ်အတၢ်ဘျၢသ့ၣ်တဖၣ်လၢအလီၤထွံလီၤယွၤ လၢအတဘၣ်ဂီၢ်ဖီၣ်ဒံးဘၣ်သ့ၣ်တဖၣ်န့ၣ် မ့ၢ်သုထံၣ်ဃုဧါ, သုတထံၣ်ဃုဧါ ပှၤထံဖိကီၢ်ဖိ, မ့ၢ်ထံၣ်ဃုဒီးကွဲးလီၤထးရံၣ်တဘ့ၣ်, ထးရံၣ်တဘ့ၣ်လၢ နထံၣ်ဃုတကပၤ, မ့ၢ်တထံၣ်ဃုဘၣ်ဒီး ကွဲးလီၤလၢနတထံၣ်ဃုဘၣ်တကပၤန့ၣ် မ့ၢ်ဝံၤဘျီဒီးပှၤကက့ၤကွၢ်ဝဲဒၣ်ဖဲလၢပှၤဆီထီၣ်ပဒိၣ်ဝံၤအလီၢ်ခံန့ၣ် တၢ်ဒိးစဲး ဘၣ်ဃးလၢထံကီၢ်အတၢ်ဘျၢလၢကဘၣ်တၢ်မၤဘၣ်ဘျိးဘၣ်ဒါက့ၤအီၤန့ၣ် မ့ၢ်အဖျိတဖျိလဲၣ်, အဒိးစဲးဖျိတဖျိဧါ ယန့ၣ် တၢ်ပှၤဟူးထီၣ်ပှၤတီၣ်ထီၣ်ဝဲဒၣ်အဂၤအါက့ၤန့ၣ် ဒီပုၢ်ဝဲၢ်နီၤ. အဃိသတးန့ၣ် ကမ့ၢ်ဝဲတၢ်ကီတၢ်ခဲလၢပှၤကစၢၢ်ခိၣ်အဂီၢ်, မ့မ့ၢ်လၢဖးလံာ်ဖးလဲၢ်မ့ၢ်ဘၣ်ဒီးတၢ်ကီတၢ်ခဲတအိၣ်ဘၣ်နၤ, အါတက့ၢ်လၢပှၤတနီၤဖးလံာ်ဘၣ်မးန့ၣ် ကွဲးကမၣ်ဒံးအသ့ဒံး, တပျၢ်နၢ်ဃီဃီသၢဘ့ၣ်န့ၣ် ကနၣ်ပၠးကွၢ်, အဝဲန့ၣ်ကကဲထီၣ်သးလၢ လါထီၣ် 8 သီလၢ February ခဲကီၢ်နီၤ กุมภา ယသူတၢ်ကတိၤ เดือนกุมภาพันธ์ အဝဲနံၣ်တနံၣ်ညါ နံၣ်ကသ့ၣ်, နံၣ်ကသ့ၣ်အဃိန့ၣ် ချ့မးနၤ, ဟဲတပျၢ်နၢ်ဃီသၢဘ့ၣ်, တချုးတုၤလၢ လါထီၣ် 8 သီ February ဘၣ်န့ၣ် ဖဲတနွံညါအံၤလီၤ တၢ်ဃုထၢဖးဒိၣ် လၢကီၢ်ကၠီၣ်တဲၣ်ဒီတဘ့ၣ် ကဲထီၣ်က့ၤအသးလၢဟီၣ်ကဝီၤ ကရူၢ်နဲၣ်ရွဲၣ်အတၢ်ဃုထၢ ဒီးဒူသဝီတၢ်ဂုၤထီၣ်ကသီထီၣ်အပှၤအ member သ့ၣ်တဖၣ် ပကဘၣ်ဃုထၢအဝဲသ့ၣ်န့ၣ်လီၤ. အဃိန့ၣ် ဆိကမိၣ်ကလဲၤဟးလိာ်ကွဲလၢမဲၢ်စီးတထံၣ်က့ၤ တၢ်ချုးယၤတအိၣ်လၢၤဘၣ်. တၢ် ပတဲယၤလဲၣ် အဝဲဘူးဘူးတံၢ်တံၢ်ဒိၣ်မး ဟးတချုးဘၣ် ဟးမံတချုးဘၣ် ပတဲယၤန့ၣ်နီၤ. အဃိသတးန့ၣ် ဒုးသ့ၣ်ညါနၢ်ပၢၢ်ဝဲပှၤထံဖိကီၢ်ဖိ ဒီးတကးဒံးဘၣ် ကဘၣ်အိၣ်ဝဲဒီးသ့ၣ်ညါ တဂၤလၢခၢၣ်စးန့ၣ် နဆံးဧါ မတၤတဂၤဖါတံၢ်လီၤ နဆံးဧါ member ဖဲလဲၣ်တဂၤလီၤဒီး သရၣ်မ့ၢ်ဟ့ၣ်လီၤနၤ အဒိအတဲာ် အမူနၤဒီး နဟးသိၣ်လိပှၤသဝီဖိဒီး ပှၤထွံကဘၣ်ဝဲန့ၣ်, ပှၤမ့ၢ်တဟ့ၣ်လီၤနၤဘၣ် နဘၣ် နမ့ၢ်တဟးသိၣ်လိဘၣ်ဒီး အဝဲန့ၣ် ပျီပျဲး အဝဲကကဲထီၣ်ဝဲဒၣ် အလဲၤမၤလၢဟးဂီၤန့ၣ် ဒီဒူၣ်ဒီထၢတနံၣ်ညါ ဒီပုၢ်ဝဲၢ်နီၤ. တၢ်ဘၣ်မနုၤလဲၣ် အအိၣ်ဝဲဒၣ်သၢဘ့ၣ်ညါ ကူၣ်လိာ်သး တၢ်တခါအံၤ ပှၤဒိဝဲမဲာ်ညါလီၢ်ခံ မဲာ်ညါလီၢ်ခံ နီၢ်ကီၢ်တဘ့ၣ်ဃီလီၤ. အအံၤမဲာ်ညါလီၢ်ခံသၢဘ့ၣ် ပပိာ်ထံၣ်ဘၣ်တဘျီညါအံၤ ကကဲထီၣ်ဝဲတၢ်ကီတၢ်ခဲဖးဒိၣ်တစဲးဖိ, သနာ်က့ပှၤလၢအဘၣ်န့ၣ်ဘၣ်လီၤ. ပှၤလၢတဘၣ်ဘၣ်န့ၣ် ဆွံ အဝဲ ဃုထၢခိၣ်နၢ်အဘျီလၢဆံန့ၣ် အတၢ်ကမၤကိးဘျီဒဲးလီၤ. ပမၤတဘၣ်ဘၣ်. တၢ်လၢနတလဲၤဃုထၢဘၣ်ဒီး နတၢ်ခွဲးတၢ်ယာ်လီၤမၢ်က့ၤ တဘျုးမံၤညါ, ပှၤမၤဟးဂီၤနတၢ်ခွဲးတၢ်ယာ်တဘျုးပတီၢ်တဘျုးမံၤညါ, ခီဖျိလၢ မ့ၢ်ဝဲဒၣ်နမူနဒါ နမ့ၢ်ပှၤကီၢ်ကၠီၣ်တဲၣ်ဖိ ဒီးနတလဲၤသူအီၤနမူနဒါလၢတၢ် right ခိၣ်နၢ်ဘၣ်. နမ့ၢ်လဲၤတဘျီန့ၣ် နကဃုထၢအသ့ နကဝိၣ်နိအသ့ခဲလၢာ်လီၤ. ကွၢ်ဖဲနကစၢ်န့ၣ်, ဘၣ်ဆၣ်သနာ်က့တုၤလၢနလဲၤကွဲးလီၤနမံၤန့ၣ် နမ့ၢ်ပှၤလၢအသူအီၤဝဲဒၣ်နတၢ်ခွဲးတၢ်ယာ်လံန့ၣ်လီၤ. ဒ်န့ၣ်နီၤ ဒီပုၢ်ဝဲၢ်မၤတၢ်မၤသးဒ်န့ၣ် အအိၣ်လီၤတံၢ်လီၤဆဲးက့မ့ၢ်နီၢ်ကီၢ်နီၤ, ဒီး ပကတဲဒ်လဲၣ် ကီၢ်ကၠီၣ်တဲၣ်အတၢ်ဘျၢအကျိၤအကဆူးအါဒိၣ်မး တယာ်တဘၣ်ခဲလၢာ်က့ဘၣ်နီၤ. အိၣ်ဆူၣ်အိၣ်ချ့ ဃူဃူစူၢ်တၢ်မၤနၢၤအဖီတၢၢ် ကညီဖိသ့ၣ်ပှဲၤဒီးတၢ်ယူးယီၣ်ပာ်ကဲ